နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ The News အံၤ, တၢ်ကစီၣ်တထီဘၣ်တခါ ကွဲးလီၤဝဲဒၣ်အခိၣ်တီတဲဝဲဒၣ် รัสเซียถล่มกรุงเคียฟมาราธอน โรงพยาบาลเด็กอยู่ในรัศมีดับพุ่ง 15 ราย အဝဲန့ၣ် တၢ်ကစီၣ်အခိၣ်တီတဲဝဲဒၣ်လၢ Russia ခးတပလုာ်ဝဲဒၣ် Kyiv လၢအမ့ၢ်ဝဲဒၣ် Ukraine အဝ့ၢ်ခိၣ်န့ၣ် ခးဝဲ marathon လီၤ တဲဝဲဒၣ်. အဃိသတးဒီးန့ၣ်ဒီး ခီဖျိလၢတၢ်ခးတပလုာ်ဝဲဒၣ် သီတနၤကျၢၤဒီတနံၤကျၢၤန့ၣ် လဲၤဘၣ်ဝဲဒၣ်ပှၤဖိသၣ်အတၢ်ဆါဟံၣ်တဖျၢၣ်ဒီး area ဖဲန့ၣ်န့ၣ် ပှၤတၢ်ဘၣ်ဒိဘၣ်ထံးအါအါဂီၢ်ဂီၢ်လီၤ. ပှၤသံန့ၣ် ခဲခါအံၤတုၤဝဲဒၣ် 15 ဂၤလံ တဲဝဲဒၣ်. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲအပူၤကွံာ်မုၢ်ကၢလီၤ, ဖဲ 28 2026 ဖဲအပူၤကွံာ် 22 23 မံးနံးန့ၣ်လီၤ. အဝဲဒၣ်ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် လၢ Ukraine တကပၤန့ၣ် အဝဲဒၣ် ပာ်ဖျါထီၣ်ဝဲဒၣ်လၢဂီၤတနံၤ လၢလါထီၣ် 21 သီန့ၣ်ဒီး ကမၤဝဲဒၣ်တၢ်သးအုးအမုၢ်နံၤ ဟဲသးခီဖျိလၢ အပှၤထံဖိကီၢ်ဖိသ့ၣ်တဖၣ်သံဒီးဘၣ်ဒိဘၣ်ထံး ဒီးတၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ် လၢ Russia ခးပှၤဝဲဒၣ်ကျိချံမျိာ်သၣ်သ့ၣ်တဖၣ်န့ၣ်လီၤ. ယကွၢ်ဘၣ်လၢ video ပူၤန့ၣ် ပှၤအကျိချံတခါန့ၣ် အဟဲချ့မးနၤ လၢဆံၣ်ထီၣ်မျးလၢဒီးပူၤလၢထံဃီလီၤ. ဒီးတၢ်ပှၤခးတၢ်ပှၤခးလီၤလၢပှၤခူပှၤဝ့ၢ်နီၤ, ပှၤသဝီဖိ တသံဘၣ်ဒ်လဲၣ်သးသ့ဝဲလဲၣ်, တၢ်ခးလီၤလၢပှၤဝ့ၢ်ပူၤဝဲ နကွၢ်လီၤဆါသးမၤတဘၣ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ လါထီၣ်အသီ 28 2026 န့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢ Russia န့ၣ် ခးဝဲဒၣ် Ukraine အကီၢ် လီၤဆီဒၣ်တၢ်လၢဝ့ၢ်ဖးဒိၣ် Kyiv န့ၣ် ကွဲးဝဲဒၣ်လၢ โจมตีครั้งใหญ่ ခးဝဲဒၣ်ဒိၣ်ဒိၣ်မုၢ်မုၢ်လီၤ. တဲဝဲဒၣ်လၢ ဝံသးစူၤ Russia န့ၣ် သူဝဲဒၣ် အမျိာ်သၣ် ballistic missile ပာ်ဖှိၣ်လိာ်သးဒီး drone လၢတၢ်လီၢ်တဘျုးတီၤ တဲဝဲဒၣ်လၢဒီနံၤဒီနၤလီၤခးဝဲဒၣ်. အဃိသတးဒီးန့ၣ်ဒီး ဒုးဘၣ်ဒိဘၣ်ထံးဝဲဒၣ်ပှၤကညီအဂၤတဘျုးဆံ, ဒီးခဲခါအံၤန့ၣ်ဒုးပှၤသံန့ၣ်ဒုးအိၣ် 15 ဂၤ တဲဝဲဒၣ်. နီၢ်ကီၢ်တၢ်စုကဝဲၤလၢယနုာ်လီၤကွၢ်လၢ page အဂၤအိၣ်တခါန့ၣ် ကွဲးဝဲတၢ်စုကဝဲၤတဘျုးကလုာ်ညါ တမ့ၢ်ထဲလၢ ballistic missile တမျိုးဘၣ် တစှၤမျိုးဘၣ်. အကျိချံဖးဒိၣ်သ့ၣ်တဖၣ်န့ၣ် အဝဲ Korea, North Korea အတၢ်ပာ်စ့ၤ အကစၢ်တၢ်ပာ်စ့ၤနီၤ ပာ်မျိုးမျိုးလီၤ. အဃိသတးဒီးန့ၣ်ဒီး သူဃုာ်ဝဲဒၣ်ဒီး drone က့ၤ ခးကံကဲဝဲဒၣ်မးနီၤ တပျ့ၤဝဲဒၣ်သီတနံၤကျၢၤသီတနၤကျၢၤန့ၣ် အဃိန့ၣ်ဒီး ကဲထီၣ်တၢ်ဘၣ်ဒိဘၣ်ထံး ဝံၤဘျီန့ၣ် ကွဲးဝဲတဲဝဲဒၣ်လၢတၢ်ဟူးတၢ်ဂဲၤတဘျီညါအံၤ စးထီၣ်ဝဲဒၣ်အသးဖဲတလၢဖးဖီမုၢ် ခီပညီနုာ်လီၤဝဲဒၣ်လၢတကွၢ်မုၢ်န့ၣ် တပျ့ၤတပျ့ၤဝဲတုၤဝဲဒၣ်လၢ တၢ်တနံၤညါအံၤ မုၢ်ဟဲထီၣ်မုၢ်ကထူၣ်လိၤ အဃိသတးဒီးန့ၣ်ဒီးလၢ Ukraine ကီၢ်န့ၣ် တဲဝဲဒၣ်လၢ siren သီၣ်ထီၣ်စ့ၢ်ကီးဝဲ, siren သီၣ်ထီၣ်နာ်က့ဂ့ၤဒီးတၢ်နမၤဘၣ်ဝဲလဲၣ်. ဝံၤဘျီန့ၣ်ဒီး ပိာ်ထွဲထီၣ်အခံဒီးမ့ၣ်ပိၢ်န့ၣ် ဒီနၤကျၢၤ, ဝံၤဘျီတနံၤညါန့ၣ်ဒီး သီၣ်တနံၤကျၢၤ ဒီးတဲဝဲဒၣ်လၢကျိချံမျိာ်သၣ်သ့ၣ်တဖၣ်န့ၣ်ဒီး လဲၤလီၤတဲာ်ဘၣ်ဝဲဒၣ်ပှၤဒၢးပှၤလီၢ် ကိၣ်ဒီးလၢပှၤပာ်ဃာ်တၢ်ဖိတၢ်လံၤသ့ၣ်တဖၣ်, ဝံၤဘျီန့ၣ်ဒီး ဟံၣ်တၢၤလၢအဘုတၤလီၤသးသ့ၣ်တဖၣ်န့ၣ် လဲၤဘၣ်စ့ၢ်ကီးဝဲဒၣ် ကၠိသ့ၣ်တဖၣ်, လဲၤဘၣ်ဝဲဒၣ်တၢ်ဆါ ပှၤဖိသၣ်အတၢ်ဆါဟံၣ်တဖျၢၣ်, လၢဟီၣ်ကဝီၤန့ၣ် ကိးဝဲဒၣ်အမံၤလၢ Solomianski တၢ်ဟးဂီၤကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. နကွၢ်မးနီၤ ပှၤဒၢးပှၤလီၢ် ကိၣ်ဒီးပှၤပာ်ဃာ်တၢ် ဟံၣ်တၢၤလၢအဘုတၤသ့ၣ်တဖၣ်, ကၠိကီၢ်အိၣ်သ့ၣ်တဖၣ်, ပှၤဖိသၣ်အတၢ်ဆါဟံၣ် ဒီး နမ့မ့ၢ်လၢ Russia အတၢ်ကစီၣ်န့ၣ် ပာ်ဖျါဝဲတဲဝဲဒၣ်ခးလီၤဝဲဒၣ် Ukraine အသုးတၢ်လီၢ် မဒုမတၤလီၤ တဲဝဲဒၣ်, တယၢၤထီၣ်ဝဲဒၣ်ဘၣ် လၢတၢ်ဆါဟံၣ် လၢကၠိသ့ၣ်တဖၣ်န့ၣ် တယၢၤထီၣ်ဝဲဒၣ်ဘၣ်. ဘၣ်ဆၣ်န့ၣ်လီၤ တၢ်အုၣ်သးဖျါခြဲကလာ် လၢ Kyiv တကပၤန့ၣ် ပာ်ဖျါဝဲ လၢတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် တမ့ၢ်သုးအတၢ်လီၢ်ဘၣ် တဲဝဲဒၣ် မ့ၢ်ဒၣ်ပှၤသဝီဖိသ့ၣ်တဖၣ်အတၢ်လီၢ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် นายกเทศมนตรีเคียฟ Vitali Klitschko န့ၣ်ဒီး အဝဲပာ်ဖျါထီၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဒီး emergency ပှၤဟံးမူဒါသ့ၣ်တဖၣ်န့ၣ်ဒီး ကရီလဲၤမၤစၢၤဝဲဒၣ် ပှၤလၢအအိၣ်ကတံာ်ထီဃာ်သးလၢ apartment လၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်ဖီလာ် လၢ Solomianskyi ဒီးတၢ်လီၢ် ဟီၣ်ကဝီၤဘူးလိာ်သးဖဲန့ၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်ဘၣ်ကရီလဲၤမၤစၢၤလၢအဆိလၢအချ့လီၤ. မ့တမ့ၢ်ကန့ၣ်ဘၣ်ဒီး တနီၤကတၢ်ထီဃာ်သးယံာ်ယံာ်ဒီး ကသံဘၣ်ဖုးကကန့ၣ်မး တၢ်ဟးဂီၤန့ၣ်ကဲထီၣ်အါမး ဝံၤဘျီန့ၣ် အဝဲကွဲးကဒီးဝဲဒၣ် တဲဝဲ พร้อมประกาศให้วันที่ 21 สิงหา เป็นวันไว้อาลัยทั่วกรุงเคียฟ ပာ်ဖျါထီၣ်ဝဲဒၣ်လၢတဲဝဲဒၣ်လၢဂီၤတနံၤလါ August 21 သီန့ၣ် Vitali Klitschko န့ၣ် တဲဝဲဒၣ်လၢကမၤဝဲဒၣ် တၢ်သးအုးမုၢ်နံၤလၢ Kyiv အဝ့ၢ်ပူၤန့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး မ့မ့ၢ်လၢ Volodymyr Zelensky Ukraine အကီၢ်ခိၣ်န့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ် ပထံပကီၢ် ပခူပဝ့ၢ်ဟးဂီၤဒိၣ်ဒိၣ်မုၢ်မုၢ် ကကအံၤန့ၣ် ဟဲသးခီဖျိလၢပကျိချံလၢပကဒီသဒၢ မူကပိာ်လိၤသ့ၣ်တဖၣ် ပတၢ်တအိၣ်လၢၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးအနီၢ်ကီၢ်န့ၣ်ဒုး Zelensky ဒုးဃ့ထီၣ်ဝဲဒၣ်လဲၣ်ဃီဒၣ်ဃီ လၢအပူၤခံလံညါန့ၣ်ဒီး ဃ့ထီၣ်လၢအမဲရကၤအိၣ် တၢ်မ့ၢ်တၢ်ဃီန့ၣ်ဒီး စးထီၣ်လၢ Trump ထီၣ်ဘျီ Trump တကနၣ်ဃုာ်အီၤလၢၤဒီး လၢအပူၤခံန့ၣ်ဒီး အဝဲန့ၢ်ဝဲဒၣ်လၢကီၢ် လၢအအိၣ်ဘူးဘူးဖဲန့ၣ်သ့ၣ်တဖၣ်အိၣ်တနီၤ ဘၣ်ဆၣ်နာ်က့ဒီးအတၢ်န့ၣ်ဒၣ် Russia တပလ့ၤအီၤဒီနံၤဒီနံၤ ဒီနံၤဒီနံၤလီၤလီၤဆီဒၣ်တၢ်တၢ်ဆၢကတီၢ် ဖဲတၢ်တလါခံလါတီၢ်ပူၤန့ၣ် Ukraine အိၣ်ဘှံးအိၣ်သါတချုးလၢၤဒီး အဃိသတးဒီး ကျိချံလၢကဒီသဒၢမူကပိာ်လိၤလၢအဂီၢ်န့ၣ် တအိၣ်လၢၤဘၣ်. မ့မ့ၢ်အိၣ်တ့ၢ်နာ်က့န့ၣ် အိၣ်တ့ၢ်က့ၤတအါလၢၤဘၣ်. အဃိန့ၣ်ဒီး တဲဝဲဒၣ် ခီဖျိလၢပတၢ်ဒီသဒၢပမူကပိာ်လိၤတအိၣ်ဘၣ်အဃိန့ၣ် ပခူပဝ့ၢ်သ့ၣ်တဖၣ် ဟးဂီၤဝဲဒၣ်အါအါဂီၢ်ဂီၢ်ဒီးပပှၤသံဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Ukraine လၢဘၣ်တၢ်ခးဟးဂီၤကွံာ်အခုအဝ့ၢ် လၢ Russia အကစီၣ်န့ၣ်လီၤ. ထဲအံၤလီၤ တၢ်ဘျုး.